ဂီၤမုၢ်မုၢ်, နံၤမုၢ်မုၢ်, ဟါမုၢ်မုၢ်, နၤမုၢ်မုၢ်, ယပှၤကလုာ်ကိးဂၤဒဲးနီၤ. လၢန့ၣ်ယဒိးတဲဝဲဒၣ်တစဲးဘၣ်နီၤ. ဘၣ်ပှၤတဲအါဒံအါဂၤ အဖီခိၣ်န့ၣ် ယတၢ်ထံၣ်ဖိ ယဒိးပာ်ဖျါထီၣ်မ့ၢ်နီၤ. ဘၣ်ဃးဒီး ဖံသီပှၢ်တဂၤ တၢ်တီၢ်သံအီၤတၢ်ဂ့ၢ်မ့ၢ်နီၤ. ယကနၣ်ဘၣ်တၢ်ကစီၣ်တခါတခါန့ၣ် တဲဒၣ်ဒ် သုးက့သၢဟီၣ်ကဝီၤ နတပာ်ဖျါထီၣ်ဝဲဒၣ်နီၤ, ကီၢ်ဆၣ်ဖဲလဲၣ်တဘ့ၣ်, သုးရ့ၣ်ဖဲလဲၣ်တဘ့ၣ်န့ၣ် တပာ်ဖျါထီၣ်ဝဲဘၣ်. မ့ၢ်ထဲလဲၣ် တမ့ၢ်ထဲလဲၣ် ပတသ့ၣ်ညါဘၣ်. လၢဂၤန့ၣ် လီၢ်ခံယကနၣ်တၢ်ကစီၣ်ဒီး တၢ်မုၢ်ဘၣ်ထီၣ်တဲအါဒီး မ့ၢ်ဝဲဒၣ်လၢ သုးက့သၢတပၤ နီၢ်တဲဒၣ်မ့ၢ်အသးမုၢ်ဂၤလီၤ. အိၣ်ဒီးပှၤကူၣ်သံက့ၤဒၣ် သးမုၢ်ဂၤန့ၣ်မ့ၢ်ဒၣ်အဖိခွါလီၤ. တဲအီၤဒ်န့ၣ်နီၤ အဖိခွါန့ၣ် ဒ်သိးတဲပူၤန့ၣ် အဖိခွါန့ၣ်မ့ၢ်ဝဲဒၣ် BGF န့ၣ် BGF ဝဲဒၣ်န့ၣ်န့ၣ် တၢ်တခါန့ၣ် ပတတဲအါဘၣ်. နီၢ်အဘၣ်ဖဲလဲၣ်တခါန့ၣ်န့ၣ် ပတသ့ၣ်ညါဘၣ်. ယကနၣ်ဒီး ယတၢ်ထံၣ်န့ၣ် ယပာ်ဖျါထီၣ်လီၤ. အခဲပှၤတဲအါဒ်သုးက့သၢတပၤလီၤနီၤ. န့ၣ် တၢ်သ့ၣ်တဖၣ်အံၤန့ၣ် ယဲဒၣ်တအိၣ် နိုင်ငံရေး လက်ကွက် တခါ ပမ့ၢ်တနၢ်ပၢၢ်န့ၣ် ပဘျး. ဒ်သိးအခဲအံၤယကနၣ်တၢ်ကစီၣ်န့ၣ် အခဲအံၤန့ၣ် ပှၤတီၢ်သံဝဲဒၣ် မုၢ်ဂၤတဂၤ ဆူၣ်မဲာ်ကဲမဲာ် ပာ်ထီၣ်ဝဲလၢ social media ပူၤ တမ့ၢ်တၢ်ကစီၣ်လၢအသီဘၣ်. ဒ်သိးယကနၣ်တၢ်ကစီၣ်ဘၣ် မ့ၢ်တၢ်ကစီၣ်လၢအလီၢ်လံၤလီၤ. ဒ်အက့ၤက့ၤမၤသီဒီးကဒါက့ၤဝဲမ့ၢ်နီၤ. တၢ်ဒ်န့ၣ် ဒ်န့ၣ် ယကနၣ်တၢ်ကစီၣ် ယဖးတၢ်ကစီၣ်န့ၣ် ဖဲန့ၣ်ဂၤ ကဲထီၣ်ဒဲးနီၤ အခဲအံၤန့ၣ် တၢ်ဖီခိၣ်တသ့ၣ်ညါဘၣ်. ဒ်သိး ပဒိၣ် နဲထူဘျါန့ၣ် တဲဝဲဒ်လဲၣ်, တၢ်န့ၣ်ပဃုသ့ၣ်ညါလီၤတံၢ်က့ၤ ဒ်သိးန့ၣ်နီၤ ထးခီမး တၢ်ဂ့ၢ်ဝဲတသ့ၣ်ညါဘၣ်နီၤ. ဒ်သိး နဲထူဘျါန့ၣ် ပဒိၣ်နဲထူဘျါန့ၣ်မ့ၢ်ဝဲဒၣ် ချၢၣ်ထူအ coordinator ပှၤ ချၢၣ်ထူ coordinator တသ့ၣ်ညါဘၣ်, သုးက့သၢ ပ့ၢ်ဆါကိတသ့ၣ်ညါဘၣ်, နီၢ်ကဲထီၣ်လၢ သုးရ့ၣ်ဖဲလဲၣ်တဘ့ၣ်လဲၣ်တသ့ၣ်ညါဘၣ်, ကဲထီၣ်ဝဲဒၣ်လၢ ကီၢ်ဆၣ်ဖဲလဲၣ်တဘ့ၣ်လဲၣ် တသ့ၣ်ညါဝဲဘၣ်, နီၢ်သုးက့ကိးလဲၣ်တသ့ၣ်ညါဝဲဘၣ်. ဒ်သိးန့ၣ် တၢ်ဂ့ၢ်န့ၣ် ကဲထီၣ်လၢတၢ်ဖးလၢ်လီၤ. နီၢ်ယတၢ်ထံၣ် နီၢ်ယတဲဖျါထီၣ်နီၤ လၢသုးက့ပ့ၢ်ဆါကိတသ့ၣ်ညါဘၣ်, ကီၢ်ရ့ၣ်ခိၣ်ဒီးတသ့ၣ်ညါဘၣ်. ဒ်သိးန့ၣ် နီၢ်ကီၢ်ရ့ၣ်အနဲၣ်ရွဲၣ် ပဒိၣ်နဲထူဘျါတဲလၢ ပဃုသ့ၣ်ညါလီၤတံၢ်က့ၤဒဲး. ဒ်န့ၣ် အခဲပာ်ဖျါထီၣ်ဝဲတၢ်ဂ့ၢ်တခါန့ၣ်နီၤ ပဘၣ်ပလီၢ်သူၣ်ပလီၢ်သး နီၢ်ဖဲန့ၣ်န့ၣ် ပှၤသးစၢ်ဖိခံဂၤန့ၣ် ပာ်ဖျါလီၤအမဲာ်နီၤ ပထံၣ်မုၢ်မုၢ်နီၤ နံၣ်တိနံၣ်တၢ် နီၢ်ဖီၣ်ဝဲဒၣ်ဖံသးပှၢ် အစိၣ်န့ၣ် အခိၣ်တဂၤအခံတဂၤဒီးကွံာ်လီၤဒီးထံကျိပူၤ ဒ်သိးပထံၣ်ဘၣ်န့ၣ်နီၤ. န့ၣ်အဃိသတးန့ၣ်န့ၣ် အခဲအံၤန့ၣ် တၢ်ဖးလၢ်မၤတၢ်န့ၣ် ထးခီတသ့ၣ်ညါဘၣ် မၤတၢ်ဝဲဒၣ်လၢအကစၢ်တၢ်ဘၣ်အသး ဒ်သိးန့ၣ် နီၢ်သုးက့သၢ ပ့ၢ်ဆါခိၣ်မ့ၢ်ဂ့ၤ, ဒ်သိး ချၢၣ်ထူအကီၢ်ရ့ၣ်အနဲၣ်ရွဲၣ် ပဒိၣ်နဲထူဘျါမ့ၢ်ဂ့ၤနီၤ, လၢ social media နီၤ ဟီၣ်ခိၣ်ဖျၢၣ်ပှၤထံၣ်ကိးဂၤဒဲး ပှၤခံဂၤအမဲာ်သၣ်န့ၣ်န့ၣ် သုမ့ၢ်လဲၤသမံသမိးကွၢ်ပှၤတဂၤန့ၣ်န့ၣ် ဝံၤလံ ဘၣ်မနုၤသုမၤသံလဲၣ် ကတဲဝဲလီၤ. ဘၣ်သုမၤသံလဲၣ် မတၤမ့ၢ်သုမၤသံန့ၣ် အစၢဖျါလီၤ. ဘၣ်မနုၤ ထးခီတသ့ၣ်ညါဘၣ်နီၤ သုးက့ကိးရ့ၣ်တသ့ၣ်ညါဘၣ်. အခဲဘၣ်ထွဲန့ၣ်နီၤ ကီၢ်ဆၣ်ဒီးသုးရ့ၣ် ဖဲန့ၣ်လီၤ. သုးက့ကိးရ့ၣ်တသ့ၣ်ညါထွဲဘၣ်တၢ်ဂ့ၢ်ဖဲန့ၣ်န့ၣ် သုမ့ၢ်သုကွၢ် ပှၤသုးဖိခံဂၤတၢ်န့ၣ်နီၤ ပထံၣ်အမဲာ်သၣ်ဒီးပှၤပာ်ဖျါထီၣ်မုၢ်နီၤနီၤ သုမ့ၢ်လဲၤသုကွၢ်ခံဂၤန့ၣ်န့ၣ် အစၢဖျါလီၤ. အစၢဖျါန့ၣ် မတၤဟ့ၣ်သုတၢ်ကလုၢ်လဲၣ်. ပှၤဟ့ၣ်သုတၢ်ကလုၢ်ဒါန့ၣ်န့ၣ် သုမ့ၢ်သ့ၣ်ညါန့ၣ် မ့ၢ်ဒၣ်ပှၤအဒုၣ်ဒါလီၤ. ဒုၣ်ဒါန့ၣ် ဟဲအိၣ်လၢပကျါ သုဝဲဒၣ်ပပှၤကလုာ်ကဒဲကဒဲ ဒ်သိး ပတၢ်ပၢၢ်ဆၢကရီပီၢ်ဂီၤန့ၣ် ဒုၣ်ဒါန့ၣ် သုဝဲဒၣ်အကွက် အါမံၤအါမံၤယတဲဝံၤလံနီၤ ရန်သူအကွက်တွေ အများကြီး ရွှေ့ပြီးတော့ ကစားလာတယ်. လၢပကျါန့ၣ် ဒုၣ်ဒါအိၣ် ပပှၤအိၣ်ဒိၣ်ဒိၣ်ထဲ စးတုၤလၢပခိၣ်ပနၢ်မးအိၣ်ဒံး မၤဒုၣ်ဒါတၢ်မၤအိၣ်ဒံး တၢ်န့ၣ် ပဃုသ့ၣ်ညါန့ၣ် တမ့ၢ်တၢ်န့ၣ် ကွၢ်ညီညီဖိလီၤ. ပထံၣ်ဘၣ်ဒ်န့ၣ်နီၤ အဝဲပာ်လၢ social media အပူၤန့ၣ်, ပှၤခံဂၤအမဲာ်သၣ်န့ၣ်နီၤ, သုမ့ၢ်ကွၢ်ထံနီၤ အဲၣ်ဘီ, တၢ်မ့ၢ်ကဲထီၣ်လၢကလံၤထူၣ်ကီၢ်ရ့ၣ်တကဲ, သုးက့ပ့ၢ်ဆါခိၣ်အိၣ် ဒီးသုကွၢ်, ဖဲလဲၣ်နီၤ ကဲထီၣ်ဝဲဒၣ် ကီၢ်ဆၣ်ဖဲလဲၣ်တဘ့ၣ်, ကီၢ်ရ့ၣ်ဖဲလဲၣ်တဘ့ၣ်န့ၣ်နီၤ ဖျါလီၤ. အခဲမးနီၤ ဒ်သိး ပပှၤကလုာ်နီၤ တၢ်ပစဲကလီအမၤဝဲန့ၣ် ဒုၣ်ဒါန့ၣ်ရွှေ့ဝဲဒၣ် အကွဲးအမးဒ်သိးဒီး ဝါဒဖြန့်ချိရေး အဝဲဒၣ်သူဝဲနီၤ ပပှၤခိၣ်နၢ်သ့ၣ်တဖၣ်န့ၣ် သူဝဲဒၣ်ပှၤ, နီၤ ပပှၤကလုာ်ခိၣ်နၢ်သ့ၣ်တဖၣ်န့ၣ်နီၤ မၤဂ့ၤဒုၣ်ဒါတၢ်မၤန့ၣ် အိၣ်တဘျုးဂၤ, တလိၣ်ပတဲဘၣ်. ဒုၣ်ဒါဂဲၤပှၤတၢ်တကွဲးန့ၣ်န့ၣ်, တၢ်ဂ့ၢ်န့ၣ် မ့ၢ်ပာ်ဖျါထီၣ်ဘၣ်ခါလဲၣ်နီၤ, ပှၤကညီအခွဲးအဂ့ၢ်အဂီၢ် မ့ၢ်ပာ်ဖျါထီၣ်န့ၣ် ကညီတၢ်ပၢၢ်ဆၢဖိသ့ၣ်တဖၣ်နီၤ ပှၤကထံၣ်သုဒ်လဲၣ်. သုတဲဝဲတဲန့ၣ် ပဒုးထံဒုးကီၢ်, ဒုးထံဒုးကီၢ်, သုမၤဒုးတဆန့်ကျင်မှု, သုတီၢ်သံပသ့ၣ်နၤပှၤလၢဆူမဲာ်ကဲမဲာ်, သုပာ်ဖျါလၢ social media အပူၤ တမ့ၢ်တၢ်ဒ်ဘၣ်ဘၣ်. ဒ်သိးန့ၣ်မး, အခဲအံၤတဲမး တၢ်ကဲဝဲဒၣ်သုးက့သဲး သုးက့သဲး, သုးက့သဲးထးခိၣ်ဒီးကီၢ်ရ့ၣ်တသ့ၣ်ညါထွဲ, သုးက့တသ့ၣ်ညါထွဲ, ဒ်န့ၣ်တလိၣ်ဃုသ့ၣ်ညါအါအါဘၣ်. ယဲယအိၣ်ဆိလံမး အစဲဖျါလံ, အစဲဖျါလံ. ပထံၣ်ဘၣ်ပှၤအမဲာ်တၢ်န့ၣ်မး ပှၤတီၢ်သံတၢ်န့ၣ်, လဲၤသူဘၣ်ပှၤတဂၤန့ၣ်န့ၣ်နၤ ဖျါလီၤ. ဒ်န့ၣ်ဒုၣ်ဒါန့ၣ်နီၤ သူဂ့ၤ ပပှၤကလုာ်, ပပှၤကလုာ်န့ၣ်မၤဂ့ၤဒုၣ်ဒါတၢ်မၤန့ၣ်အိၣ် စးလၢပခိၣ်နၢ်ဒိၣ်ထီသ့ၣ်တဖၣ်မၤဒုၣ်ဒါတၢ်မၤသ့ၣ်တဖၣ် ဘၣ်ပလီၢ်ပလီၢ်သး, တၢ်ညီညီဖိလီၤနီၤ တကီဘၣ် တၢ်ဂ့ၢ်တကီနီတစဲးဘၣ်. ဘၣ်ပထံၣ်ဘၣ်အမဲာ်သၣ်လံမးနီၤ မ့ၢ်ထံၣ်ဘၣ်အမဲာ်သၣ်ဒုးနၤ နဃုသ့ၣ်ညါကီဝဲနီၤ. ပှၤတီၢ်သံဝဲဒၣ် ဖံသးပှၢ်တဂၤန့ၣ်နၤ အမဲာ်ဖျါမုၢ်မုၢ်နီၢ်နီၢ်, နီၢ်မ့ၢ်ဒုၣ်ဒါပှၤနာ်က့နၤ နတလိၣ်သုတီၢ်ထီၣ်ဘၣ်, တလိၣ်သုတီၢ်ထီၣ်ဘၣ်. သုဘၣ်သးအံၤပျၢ်ခူသူၣ်အီၤန့ၣ်ဝံၤ တၢ်အံၤကိးမုၢ်နီၢ်တအိၣ်ဘၣ်. အခဲအံၤနၤ သုသးအံၤပျၢ်န့ၣ် တၢ်ဘံၣ်တၢ်ဘၢတအိၣ်ဘၣ်နၤ, သုအဲၣ်ဒိးဆဲး ယထံၣ်အဲၣ်ဒိးဆဲးကွၢ်သး, ယမၤသံဒၣ်ဘူၣ်, တတဲဖျါလၢယကွၢ်မးနီၤ, ယမၤသံဒၣ်ဘူၣ်, သုမၤသံဒၣ်တဘူၣ်ထဲသိးယၤ အတၢ်ဖျါအဲၣ်ဒိးကွၢ်ဝဲ, လၢအဖီခိၣ်န့ၣ် မတၤအံၤတၢ်ကလုၢ်လဲၣ်. ဝံၤလံ ရှဲရှဲဖိလီၤနီၤ, တလိၣ်နဃုသ့ၣ်ညါအါဘၣ်, ရှဲရှဲဖိလီၤ အစဲဖျါလီၤနီၤ. ဒ်န့ၣ်နီၤ ဒုၣ်ဒါန့ၣ်သူအီၤပှၤ, ဒ်သိးပတၢ်ဆၢကလီပှီၢ်ဂီၢ်န့ၣ်, ဃုဝဲဒၣ်ကျဲအါမံၤအါမံၤ တၢ်တခါဖု, ယဲထံၣ်နၤ, ယအိၣ်ဆိလံမး ဖျါလံမးနီၤ. ဒ်သိးတၢ်အံၤကိးမုၢ်နီၢ်တအိၣ်ဘၣ်, အခဲအံၤနၢ်ဟူအီၤန့ၣ်နၤ လၢသုးက့နွံဂၤလိၤလိၤဘၣ်လိၤလိၤဘၣ် သုးက့နွံန့ၣ်ထံၣ်ပှၤတဲဒၣ်မူဘၣ်အံၤတဂၤလီၤမးလံဧါ. ဘၣ်ဆၣ်အထံၣ်ပှၤတဲအါလၢသုးက့သၢဝဲဒၣ်န့ၣ်န့ၣ်, ဒ်သိးပသုးက့သၢနာ်က့နၤ ဒုၣ်ဒါအပှၤခွဲးခွးလံန့ၣ်နၤ, ပတဲသ့လီၤ. ဒီးယကတဲဘၣ်ထဲတဲအါလၢၤဘၣ်. မ့ၢ်တဲနၤ ရှဲရှဲဖိလီၤ တလိၣ်ဃုသ့ၣ်ညါအါဘၣ်နီၤ. နသုကွၢ်ဖိသၣ်တဂၤန့ၣ် ပာ်သူဖိတဂၤန့ၣ်န့ၣ်, ပှၤအါဂၤထံၣ်လီၤ. နသုကွၢ်န့ၣ်မတၤလဲၣ်, ဘၣ်သိးနမၤသံလဲၣ်, မတၤမ့ၢ်နမၤသံ ပှၤလၢအမၤသံတဂၤန့ၣ်မ့ၢ်အဒုၣ်ဒါအပှၤလီၤဘၣ်န့ၣ်န့ၣ်. ယမ့ၢ်တဲအဲၣ်ဒိးမၤဟးဂီၤပတၢ်ပၢၢ်ဆၢ အတၢ်ဖံးတၢ်မၤန့ၣ်, ပသ့ၣ်ညါပျီပျီရှဲရှဲသ့လီၤ. တၢ်ဘျုးကိးဂၤဒဲး.